နံၤလၢအဂ့ၤ နံၤလၢအဂ့ၤ, ဂီၤမီၢ်တကိးဒီပုၢ်ဒီဝဲၢ်နီၤ, ဖဲလဲၣ်ညၣ်, ဝဲဒၣ် ယဟဲအိၣ်တကိးယဖါတံၢ်မး, ယတခွါ အဘီတီတဂၤမၢယ ဟဲတ့အီၣ်ဂုာ်ယဖါတံၢ်တၢ် တဲဝဲဒၣ် နဖါတံၢ်န့ၣ် တၢ်အီၣ်ညၣ်ဖိယဲၢ်ဝံၣ်, တဲဝဲဒၣ်ပှၤယဲၢ်အီၣ်တၢ်န့ၣ် တီၤဖျၣ်ဒ့န့ၣ် လူၤနစုလီၢ်တတုၤဘၣ် တဲယၤကဲန့ၣ်လီၤ, ယကနၣ်ဒီး ယၤပှၤမညီယၤန့ၣ် ယမညီထီၣ်ယလီၤ, ပကလဲၤလၢအဂၤပူၤ, ပကလဲၤလၢအဂၤပူၤ, န့ၣ်ဒုးကွၢ်ဂီၤမီၢ်တကိးလၢ အဝဲဒၣ်ကျဲ ပတဲယၤထံကျိလၢကွၢ်ဝံၤဒၣ်နီၤ, ဟဲလီၤတုၤလံ မ့ၢ်လၢမူကျိနီၤ, မ့ၢ်လၢမူကျိတိၤဝဲဒၣ် နစီကျိလဲၤအိၣ်လၢညါလၢဘၣ်ခီတိၤတဘိ, လၢညါစီကျိဟဲကဲတၢ်မၢဖိဖံ ဟဲကဲသရၣ်ဖံ ဝဲဘၣ်ဂၤတိၤဘိအခါန့ၣ် တၢ်အီဖိ, လၢညါပထူဘီလိမ့ၢ်ဝဲ, ယထူဘီလိန့ၣ် တၢ်ပှၤကွၢ်ယလၢသရၣ်မး, ဟါလီၤခီန့ၣ် ပှၤမၢယကဲ လူၤဖံးမၤမၤ, ပှၤမ့ၢ်ဆူဘီလိန့ၣ် ယဘၣ်ပှ့ၤတၢ်ဆဲးဒံးမၤမၤ, တၢ်တခါအံၤခီဒုးတၢ်ထံအီၣ်ဝဲနီၤ လၢညါယဟဲတ့ဘၣ်က့ၤ, လၢညါဟီၣ်ခိၣ်န့ၣ်အိၣ်လၢလၢ လၢလၢန့ၣ်, ညၣ်ဖိဒုးဒီဒူၣ်န့ၣ်ကွၢ်တဖျါဘၣ်, ဟဲကီၢ်တုၤလၢပူၤက့ၤထီၣ်အယူၤဒိဂုာ် ဒီပုၢ်ဒီဝဲၢ်လၢထံကျါပျၢ်, တၢ်တခါန့ၣ်မၤပူၤက့ၤ, ဖဲကလးလဲၤတ့ၢ်လီၤ, တဘိဝဲခံဘိ, တၢ်ခါပှၤတၢ်ဝဲ, ယဲပလဲၤလီၤ, လဲၤလၢဖါတံၢ်ဒီးဟဲကျဲလၢဘူးဧါ ယဖါတံၢ် ဖါတံၢ်, ကိးဝဲလၢယဖါတံၢ်အါဆါဖုမး, အဒဲၣ်ဒီးအမါဟဲ, ဘၣ်ပူၤလဲၣ်, အနၢ်ဟူကိးဖျဲးဝဲန့ၣ်, မ့ၢ်ဧါ, မ့ၢ်ဘၣ်ယခွါတၢ်ဟဲကါခိၣ်, ဒိၣ်ဆါဖါတပှ့ၤဝဲဒံးဘၣ်, ခိၣ်ယ လၢမ့ၢ်လၢမူကျိလၢစီကျိ အတၢ်မၤလီၢ်လူညါန့ၣ်, မၤဘၣ်ဝဲလၢပှၤန့ၣ် ဟးမံတ့ၢ်ပှၤဒၢးဖီလာ်တကုၢ်, အယါန့ၣ်အီၤ, မ့ၢ်တဲမ့ၢ်စ့ယါန့ၣ် ပတသ့ၣ်ညါဘၣ် ပတဲကမၣ်ဘၣ်နၤဒီး ဝံသးစူၤနီၤ အဝဲဒီပုၢ်ဝဲၢ်ကဟီပျိနီၤ, ကဟီပှၤမၤဝဲအလၣ်ဘၣ်တ့ဒၢးခိၣ်ယဲ, အပျိဒီးဝံၣ်ယဲ, အိၣ်ထဲဆူၣ်လဲၤလဲၤ နမ့ၢ်တၢ်မၤဝဲ, နမ့ၢ်သူၣ်တၢ်ဂိၤဒုးကနၤ, ဒီးပဟဲယတၢ်ယဲၢ်ဒီး, တၢ်ညါဒီးပဘၣ်ဝံၤလၢယံာ်ထါခီမ့ၢ်, သ့ၣ်ညါနၤယၤတဲဟဲကၠီၤတၢ်သးဝံၣ်ခဲမုၢ်ဆ့ၣ်တၢ်သးဝံၣ်နွံဒီး, ယဖါတံၢ်တ့ဒၣ်သီဖျၢၣ်လံဒီး လၢညါယဟဲဘၣ်လၢဖျၢၣ်, ဖျၢၣ်အံၤလဲၣ်, တဖျၢၣ်ကဘၣ်မ့ၢ်, ယၤပၢ်ယၤ တုၤလၢယဖါတံၢ်အိၣ်လံ, ယဖါတံၢ်အါဆါဖုနီၤ, နၢ်ဟူဝဲဘၣ်, နၢ်ဟူဝဲဘၣ်, ဝဲ, အလံၤ, အံၤအလံၤ, အလိၤဧါ, လၢလိၤလံအီၤန့ၣ်ကံ အဝဲယမုၢ်ဂၤ, ယမုၢ်ဂၤဆါဖံ, အအံၤအဒဲၣ်, မ့ၢ်တဂၤဒ်လိၣ်တဲလီၤဘၣ်တၢ်တဂၤ ပှၤ USA တၢ်အဲၣ်တီ, ယဖါတံၢ်ဟဲတုၤလၢဖါတံၢ်, မၤတၢ်လိၣ်အခီပညီလၢ ဒုးလိာ်ကွဲဖိသၣ်, ဘုလုၢ်အီၤ အဝဲယဖါတံၢ်နာ်က့ ထ့ဘၢကၢ်နၤ, ယပှ့ၤဘၣ်တၢ်ခံဖျၢၣ်ယဲ ဖါတံၢ်ဂၤ, အဝဲ အတနၢ်ဟူတၢ်ဘၣ်နာ်က့ဒုး တလိၣ်တဲဘၣ်, ပှၤလၢဆီၣ်လၢဆၢမး, အဝဲထ့ဆီၣ်ထ့ဆၢထ့ချီၣ်ထ့မတၤဒုးလဲၤဝံၣ်ဘၢန့ၣ်ကွၢ်မးအံၤကု, ယလဲၤဒိးတၢ်ဒီး ယဒိးလူဘီတနၢၤဘၣ်န့ၣ်, ပကတ့အီၣ်တၢ်လီၤနီၤ ကမီၣ်ကီးသ့ၣ်နီၤ ပကတ့အီၣ်ဂုာ်ပဖါတံၢ်အတၢ်ယဲၢ်, အဝဲဒၣ်ညၣ်ဖိယဲၢ်, အိၣ်ဆိညါပံသံဧါ, မၤလံတဂ့ၤ, မၤအါတၢ်မၤတဂ့ၤ မၤအါတၢ်တဝံၤဘၣ်ခဲကီး, အဝဲလဲၤစံၣ်လီၤလၢတၢ်ဟးလီၢ်, ယဖါတံၢ်ဂၤမုာ်တၢ်လဲၣ် နဟဲအိၣ်န့ၣ် ယက့ၤတသ့ထီၣ်ထီၣ် ခဲဒုးကျိၣ်စူၤလၢညၣ်ဖိခံဘိပာ်လီၤလၢ တၢ်ပူၤလီၢ်လၢအဒိၣ်လၢလံာ်ပာ်အိၣ်လၢန့ၣ် တဘံၣ်ဖးဒိၣ်ပူၤန့ၣ်, တဘံၣ်အံၤ, လီၤခီသ့ၣ် လီၤခီသ့ၣ် လီၤခီသ့ၣ်တဘံၣ်မး, ထုးထီၣ်ညၣ်ဖိဖးဒိၣ်ခံဘိန့ၣ် တမံၤလၢ ခါန့ၣ်ပှၤအံၤ, အမံၤဟူန့ၣ် မ့ၢ်လၢမုၢ်ကျိၤပာ်ဝဲလီၤဃီ ယတဲတကျဲၤ, ဘၣ်အံၤဘၣ်အံၤဒီးန့ၣ် ယဖီၣ်ထူၣ်ဘၣ်အံၤဘၣ်အံၤ, ပှၢ်န့ၣ် ပှၤလဲၤတုၤလၢချ့ ပှၢ်တဲနၢ်ဟူဝဲတၢ်ကစီၣ်ယဲန့ၣ် ဘၣ်တၢ်တၢ်တၢ်တယၤန့ၣ် ပှၢ်ဒဲးလၢစဲးလံ အတခွါ အတၢ်ပဒီမုၣ် အဝဲဒၣ် ဆၢထံၣ်ဘၣ်ကဒိကလုၢ်ဖိမူမ့ၢ်န့ၣ် နဟူလၢမ့ၢ် နဟူလၢမ့ၢ် အတခွါတၢ်ပဒီမုၣ်ဒီး အကးဒံးမ့ၢ်ကးဒံးလီၤဃီမး အသးပှၢ်ဒံးမ့ၢ်န့ၣ် အတထံၣ်ဒၣ်ဘၣ်ဝဲဒီး ကိညီန့ၣ် ယၤန့ၣ် ယၤန့ၣ်နီၢ်ကီၢ်ယတထံၣ်တၢ်ယဲဘၣ် ကၠီဘီဘၣ်ဆၣ် ယမ့ၢ်ဖးလံမး ယကဒိးထီၣ် ယဟးယဲန့ၣ် ယစဲးသး ဒ်သိးလၢမဲာ်ချံဂ့ၤကၢ်နီၤ နီၢ်ကီၢ်တဂ့ၤဘၣ် ယဖိမုၣ်န့ၣ် အမဲာ်ချံတဂ့ၤယဲ ဘၣ်ကးမ့ၢ်ဒိး ဘၣ်ကးမ့ၢ်ဒိး တမုၢ်တဂီၤခိးအတထံၣ်ဖိလီၤ. ဟဲယီၤတၢ်လၢယဖါတံၢ်ဒၢးကွၢ် ပဘံလီၤကနီၣ်ကျဲဆံၣ် အဝဲကမၤမံဝဲဒၣ်ညၣ်ဖိအညၣ်ခဲလၢာ်ခဲဆ့, အဝဲတၢ်တခါအံၤဖါဒီး ပကချီဆံၣ်, အိၣ်အညၣ်န့ၣ်အီၣ်, အယၤလၢခဲကီၢ်န့ၣ် ပကဘံလီၤထံ, ဒီးယယဲအီၣ်ကိးဘျီန့ၣ် ယတကွၢ်ဂၤ, မ့ၢ်ဟဲယဲအီၣ်ဂ့ၤ ယဖါတံၢ်ဒီးကိးညါ, ဘၣ်လိာ်သး ယတဟဲထံၣ်ဘၣ်ယဖါတံၢ်ဒီးယမုၢ်ဂၤဘၣ်ယံာ်လံ, ယမုၢ်ဂၤဟီဒီပုၢ်ဝဲၢ်ဒီး ယမိၢ်တံၢ်သးလီၤ, ယပၢ်, ယကမၣ်ယဲ လၢမ့ၢ်လီၤမုၢ်ကျိနီၤအံၤ, ကၠိဖိန့ၣ် ဝါဟါအံၤ ခိးဝါ, ဝါလၢ နစီကျိခွဲးတၢ်ဒ်လဲၣ်အံၤ, အဝဲပသးဘၣ်ခွဲးန့ၣ်မူလီၤမး, မ့မ့ၢ်တၢ်ကျိဘၣ်ကီပှၤအူကျူမး, မ့ၢ်အူန့ၣ် တအူယါမးယဲမးအံၤ ပသၢသၣ်လၢမသၢသၣ်, ပသၢသၣ်သ့ မသၢသၣ်သ့, ပကိးလၢကိးလၢ ဂါလံမး, ဂါလံမး, လၢပယီၤမး, အဝဲဒၣ် ကြက်သွန်ဖြူ, လၢပှိၢ်ဝီမး, ပသၢသၣ် ပသၢဝါသၣ်, ကဲကဲ ယကထၢတၢ်န့ၣ်မူလၢခါထီနီၤ, အတခါယဲ တၢ်န့ၣ်မူချ့, နီၢ်ပိၢ်ချ့, နီၢ်ပိၢ်ချ့, ပိၢ်ချ့န့ၣ်မးလၢ, ဝံၤဘျီန့ၣ် ဒ့ကျိၣ်ဒီးမူခံသၣ်နီၤ, မူခံသၣ်တပၣ်န့ၣ်ဒီး, မၤလံဘၣ် မၤလံဘၣ် မူခံသၣ်, တၢ်ခွဲဒ်န့ၣ် နဃုနဃဲဘၣ်, ဖဲလံတခါ, ဘၣ်လံ, ကစံဒီးခီသ့မုၣ်, အဝဲဒၣ် ဘ့ၣ်ဆှ့, ဘၣ်ဂီၢ်လၢကၠီလံအံၤ, ခဲကီၢ်န့ၣ် ပကဘၣ်ဘံးလီၤကရဲအီၤဒီး ပကဃါလၢတၢ်ယဲၢ်ပူၤ, မ့ၢ်တၢ်တခါအံၤန့ၣ် ကၠီဘီမူဒါကဒီးလံအံၤ, ဒ်လဲၣ်, ညၣ်တဘျံး, ညၣ်တဘျံးဘၣ် ညၣ်ကဘျံးဘၣ်, ယဲဒၣ်စုဖှံမးနၤ, ဟဲလၢမုၢ်ဂၤဖါတံၢ်ဒီးယၤ ဘၣ်မၤဖှံစုမ့ၢ်မူနီၢ်ကဲး အဒဲမူဒီး, အကွဲးအါမးမး လၢခူပူၤနာ်က့အကွဲးအိၣ်လီၤ, လၢချီၣ်ပူၤနာ်က့အကွဲးအိၣ်ဖဲလဲၣ်ဝဲ, ဝံၤလံ, ဟါ, နဒိဝဲလၢဒဲမုၣ်ဒံး, ပထံၣ်ဘၣ်ဘၣ်, ယမုၢ်ဂၤဒဲမုၣ်, အဝဲဒၣ်ယဖါ ယမုၢ်ဂၤ, အဒဲမုၣ်လၢအဲၣ်ဝဲဒိၣ်ကတၢၢ်န့ၣ်ဒီး, အဒီးအတၢ်ပဒီးအတၢ်အဲၣ်တီ, နကဲဒဲမုၣ်ဒီးအဲၣ်ဝဲကိးဝဲဒဲမး, အကွဲး, အလီၤတံၢ်ယၤ, ဘၣ်အဲၣ်ဒိးဆံးတၢ်အိၣ်, တမ့ၢ်နတဲဒ်လဲၣ် မ့ၢ်ကိးဝဲကၠီဒံၣ်နိ အလဲၤကွဲမုၢ်တဂၤလဲၣ်တဲ, ကွဲ အဝဲကွဲဝါမးယၤ, အလဲၤကွဲဖဲလဲၣ်, ကွဲကွဲယၤခီၣ်ဟးဂဲၤကိးကါ, တန့ၣ်, ဘုဘျီန့ၣ်, ဟးဒိတၢ်ဂီၤမူ, ဟးကိးကါဂီၤမူ, ဖးဒံၣ်မး, တၢ်လဲၤကွဲမးဘျီ သးတမုာ်, ဝဲကါဟးက့ၤကါကးခီၣ်ကါ, သးထီၣ်သး, ပှၤကဲဒုးအိၣ်ကကွဲဝဲ တၢ်န့ၣ်ဒုး ကဘၣ်မ့ၢ်ဒီးယဆိကမိၣ်ဒီး ပှၤတဲဝဲ, ပှၤသးပှၢ်တဲဝဲ ကလံၤမ့ၢ်တဟဲဟီ ယသ့ၣ်လၢတဟူးဘၣ်မ့ၢ်ဧါ, ထံဆးလံ, ယဆိကမိၣ်ဒုးနဲၣ်လီၤန့ၣ် အဃူတုၤလံညါ ပအိၣ်တပျၢ်ယနၢ်ဟူဘၣ်, တၢ်တမံၤန့ၣ် လီၤဃီၤဝဲအဃူလၢအဃၢၤဃီန့ၣ်, ကွဲဝဲဒၣ်န့ၣ်, သ့မး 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 ကါလီၤလံ, မူကီၢ်သ့ၣ်ဧၢ, တနီၤဃၣ်လံ, အဝဲဒၣ်, အဝဲတပာ်တၢ်နီတမံၤဘၣ်, အဝဲပာ်ဝဲဒၣ် တနီၤကျဲဆံၣ်ဒီးညၣ်ဖိန့ၣ်, အကလဲၤမၤမံဝဲဒၣ်ညၣ်ဖိအညၣ်မး, အီၣ်နၤက့ၤထီၣ်ကလဲၤသံကၠိလဲၤကၠိ, တပၢ်နီတမံၤ စုဖျီၣ်တပၢ်ယိၤတၢ်နံၤညါနီၤ, ဘၣ်, လၢစုဖျီၣ်ဘၣ်တုၤလၢဃးမး, အဝဲပဘံၣ်လီၤဝံၤယါမး, ဘံၣ်လီၤထံ, အထံန့ၣ် ကကဲထီၣ်ဝဲဒၣ်ဟ့ဆိထံ နဘံၣ်လီၤမ့ၢ်ဝံၤန့ၣ် ဝါပိၢ်လဲၣ်, ထံန့ၣ်ဘၣ်ဟံးဆိထံ, ဟံးဆိထံ, တုၤလၢဝံၤဘျီဒီး ပကဒုးနဲၣ်ပျးဒီပုၢ်ဒီဝဲၢ် ပကဃါပျးထံဒီးနီၤ, ဘၣ်မၢကၠီဘီဃါလီၤ. ခဲနီၤ, ကၠီဘီတသီၣ်တၢ်ယဲၢ်နီၤ, ကၠီဘီ, နကဲဆဲးအီၣ်နထံလီၢ်ပူၤမး, နကဲထီၣ်လီၤတလးက့လါဒီး USA မ့ၢ်ဟဲက့ၤဒီး ယကအီၣ်နထံလီၢ်တပူၤဘၣ်, ယဲလိၤလိၤလီၤ, ဘၣ်ဒိတမူတကိး, အတမ့ၢ်မး ဃၣ်လီၤတသ့လၢၤဘၣ်မး, တ့လီၤတသ့လၢၤဘၣ်မး, အဝဲသးအိၣ်လၢဒ့မုၣ်အတလၢာ်လံဧါ, မ့မ့ၢ်ခဲန့ၣ် အဝဲတၢ်သူၣ်အိၣ်သးအိၣ်မး, ကဲ ကွၢ်ကွၢ်ထံနီၤ အံၤဆိကမိၣ်တခါအံၤဘၣ်လံ မၤအါအါန့ၣ် အတဝံၤယဘၣ်, မၤမ့ၢ်အါဝံၤဒိၣ်ကဲ, အကၠီဘီခါန့ၣ်, ကၠီဘီခဲန့ၣ် ယတဲလီၤ, နကွၢ်လီၤခံဒီးမူလၢကီၢ်တၢ်သူၣ်သးအိၣ်န့ၣ် လီၤတံၢ်ကျါလီၤ ယဆိကမိၣ်တၢ်လၢ အဝဲဒၣ်ယတကိးမုၣ်လၢ USA မ့ၢ်ဟဲက့ၤပှၢ်တၢၢ် ပှၤလီၤ တရ့ဒီးပှၤလၢၤဘၣ်, ယဆိကမိၣ်ကၠီနီၤမ့ၢ်ဧါ, အရ့ယၤ, အရ့ယၤ, တဆါမး, နဃုလၢၤဘၣ်, ဘၣ်လဲၣ်, နဃုလၢၤဘၣ်, ကစၢ်တဲဝဲလံဒီး နဃုလၢၤဘၣ်လီၤ, လိၣ်ဘၣ်, လိၣ်ဘၣ်, နဃါသးယဲၢ်ဒီးပကွၢ်ဂ့ၤ, ကွၢ်မုၣ်ဝဲဒၣ်, နီၢ်ပိၢ်ဖံနီၤ ကၠီလိၣ်တဲမံၤဒၣ်, ဒီးတဲနီတမံၤလၢခီတလၢ ကးဝံၤလီၤအီၣ်န့ၣ် ဝဲနာ်က့ ဒီပုၢ်ဒီဝဲၢ်နီၤ, ယဟဲဒီးယသူၣ်ခုသးခုဒိၣ်မး, ညါယဟဲအိၣ်မဲာ်လီၤမကီၢ်, အဝဲစဲးသးလၢအမံၤပှၢ်မဲာ်ညါ, ဆိကမိၣ်လၢအမံၤပှၢ်မ့ၢ်အီၣ်မကလီၤ, ပဒိးလိလၢမုၢ်ကီၢ်လံ, ပဒိးလိလၢမုၢ်ကီၢ်လံ, ပဒိးလိလၢမုၢ်ကီၢ် အမံၤပှၢ်န့ၣ် ယဖးတ့ၢ်ဒီးယမုၢ်ဂၤလီၤ, ဖးလၢမုၢ်ဂၤလီၤ, ယမုၢ်ဂၤဒီးယဖးတ့ၢ်လီၤ, ဒီပုၢ်ဝဲၢ်ဒီးယပၢ်, ဒီးဒၣ် အခီမ့ၢ် ဆိကမိၣ်အကွၢ်အီၣ်မကလီၤ, မ့ၢ်ဃံညၣ်ဝါသးအံၤ, ဆိကမိၣ်ဝဲဒ်န့ၣ်ဒီး ခီန့ၣ်, အဝဲဒၣ်မံၤပှၢ်အိၣ်လၢန့ၣ် မံၤပှၢ်ဒုးကၠိအီၤလၢထးလံ, အဝဲပူညါလၢပိာ်ခွါနၢ်ဒီး မ့ၢ်တအၢန့ၣ် ကပှၤဒုးအီၤဆါလံ ကဲ တထံၣ်ညါအံၤနီၤ ကမီၢ်တကိးဝဲယကၢၤဆံးလီၤတၢ်ထံတလိၣ်အံၤ, ကဲထီၣ်က့ၤဝဲဟဲဆူၣ်ထံ, ဟဲဆူၣ်ထံနီၤ ဝ့ၢ်အခါစံၣ်နၤဝဲတဝဲ, အဟူးခွါ, ဆိကမိၣ်ထီၣ်ကလဲၤခါစံၣ်အီၤအဟူး, အံၤတခါအံၤဃီဒီး ပတဃါဘၣ်ဒံးဘၣ်, အဝဲကၠီကျိၣ်တိၢ် ကၠီဘီ, ကွဲးထီၣ်ညၣ်တဘံ, ကၠီဘီမၤတုၤလၢကၠီနီၤ, မၤတုၤလၢကၠီ, မုၢ်ဂီၤန့ၣ် ကရၣ်ဒၣ်အံၤန့ၣ် အဝဲဆဲးဒုးကူ သး, ဆဲးကၠီသးလံ, အလၢခါန့ၣ် အဝဲဒၣ် အဒဲမုၣ်မး ယဖါတံၢ် တခွါမုၣ်, တခွါမုၣ်တိၢ် အဝဲဒၣ်ကဖီ တၢ်ဖိတၢ်ဃံမး, အဝဲပအီၣ်ဝဲဒၣ်ဒီးကိးကံလၢ်န့ၣ် တၢ်ယဲၢ် ကၠီဘီဆဲးလံ ကၠီဘီဆဲးထူလၢ ကၠီဘီနဲၣ်ပှဲၤခွဲးလံလဲၣ် နမူၤလံကနုာ်ယကွၢ်နၤ, မူၤလံ မူၤလံယၤ, ဘၣ်ဂၢၢ်ဘၣ်ကျၢၤနီတစဲးလဲၣ်နၤ, တနံၤညါ ပိာ်ခွါဘၣ်မူၤလံ ပိာ်ခွါဘၣ်, ပတတဲပျါတဲတီလၢ USA ဘၣ်, အီၣ်တက့ၢ်ဟီ, တဲတီလၢ USA အမ့ၢ်ဂီၤမး, ဝ့ၢ်အိၣ်ဒီးကဆဲတနီၤကူၣ်တနီၤတယၤမးတဘၣ်လၢၤဘၣ်, အဝဲဒၣ်ဝံၣ်တဝံၣ်လံနခိးကွၢ်သု, တၢ်အီၣ်ခံခါနအီၣ်ဒီဒၢး, လၢယခွါဂၤခွါဝဲဒၣ်, ယတခွါလဲၤလဲၤနၤ ယမၤတဘၣ်ယဘၣ်နၤ ဟဲလီၤဖဲတၢ်လီၢ်ဖဲ, ယတခွါ, လၢဂၤယတခွါ, တၢ်တဂၤညါ ခူသူၣ် ယတခွါ, ယဘၣ်ဟ့ၣ်အီၤတၢ်ဒုၣ်တဘျီလံ ယမၤဖုအီၤ, လၢဂၤယတခွါ, ယဖါတံၢ် ယမုၢ်ဂၤ, နဘၣ်ဟ့ၣ်အီၤတၢ်ဒုၣ်တဘျီ, အမၤသးယမ့ၢ်ထံၣ်အယၤမၤယၤ, မၤယနၤဒီတဝဲဒၣ်, အီတၢ်ခါသံပယီၤတဂၤလံတဝဲ, အီဆိဒၣ်ကန့ၣ်သု, ယက့ၤလီၤမူခိၣ်ဆူၣ်ဝဲရ့ရ့ယိာ်ဖဲယဃီဖိထၢၣ်န့ၣ်, ယဃီသိခဲဟဲဝံဘီၣ်, ယမၤဒီဝဲလီၤဃုထံခံလီၤ ဟဲက့ၤမုၢ်မုၢ်နီၢ်ဃီမံၤတန့ၢ်ဘၣ်န့ၣ်, ယဘၣ်ဟ့ၣ်အီၤတၢ်ဒုၣ်ဘၣ်ဒီး, ယဘၣ်ဟ့ၣ်အီၤ ဒ်တဖျၢၣ်တဝဲဘၣ်ကၠီ, ပှၤယဘၣ်တၢ်ဒုၣ်အမံၤညိယၤအံၤ, ပကမၤဝဲကပှဲၤပှဲၤလီၤနီၤ ခဲကီး, တၢ်အီၣ်တကဲထီၣ်, တၢ်အဲၣ်လၢၤဘၣ်, ဘၣ်မၤမူသးဆဲးလၢ, ခါတယၤလံ, တၢ်တခါအံၤမ့ၢ်ကီး, နစံးပမၤခဲလၢာ်လၢ်, မုၢ်သးလၢ မၤမ့ၢ် မၤခဲလၢာ် မ့ၢ်မ့ၢ်ဧါ, OK နၢ်ပၢၢ်လံ, ပကဃါတမီၢ်အံၤ မ့ၢ်လၢတၢ်ဖုအဂီၢ်န့ၣ် တဘျီမၤမုၢ်သၣ်ဘၣ်တဝဲ, ကန့ၣ်မၤက့လၢမုၢ်ဂီၢ်န့ၣ် အတဟဲဘၣ်အံၤပှဲၤဘၣ်လံ, OK OK ယမၤဘၣ်လံ, OK နီၤ တကၠိဖိ ယဖါတံၢ်အီၣ်မုၢ်သၣ်တဘူၣ်ဘၣ်. Hello hello နီၤ ဒီပုၢ်ဝဲၢ်သ့ၣ်နီၤ အဝဲဒၣ် ယလဲၤက့ၤအီၣ်ဂ့ၤ ယဖါတံၢ်အညၣ်ဖိယဲၢ်, ဘၣ်မတၤဒ်လဲၣ်လၢယတခွါ ခံဂၤသၢဂၤန့ၣ် မၢလီၤယၤ ယတလဲၤက့ၤဘၣ်နီၤ, ဘၣ်ဆၣ်သနာ်က့ဒီး ယမၤချုးယသး ဒီးယဖါတံၢ်န့ၣ် အီၣ်ညၣ်ဖိယဲၢ်ဝံၣ်ဒီး အဲၣ်ဒိးအီၣ်လၢယစုလီၢ်မး, ယမ့ၢ်တဲလိၤလိၤ တမ့ၢ်လၢယပတြၢၤလီၤယသးက့ၤဘၣ်ဒီး ယစုလီၢ်ဒီး အါလၢပှၤအီၣ်ဝဲဝံၣ်ယဲၢ်နီၤ, မ့ၢ်ပျီၢ်ညၣ်ယဲၢ် မ့ၢ် အဝဲညၣ်ဖိယဲၢ် မ့ၢ် မဲာ်တဲးလဲးအ့ၣ်ခၣ် ယတယာ်တဘၣ်က့ၤဘၣ် ယၤတဂၤအံၤ ယဘၣ်စံးဘၣ်ကတိၤအါတလၢက့ၤ, သနာ်က့သ့ၣ်ဂ့ၤဒီး ယဃ့ဝံသးစူၤ ဂိၤမီၣ်တကိး ဖိဒိၣ်ကၢ်လံၤ သရၣ်သမါပုၢ်ဝဲၢ်လၢ အကွၢ်ဘၣ်ယ clip video သ့ၣ်တဖၣ်နီၤ, ဒီးယလဲၤက့ၤအီၣ်ဂ့ၤ ယဖါတံၢ်ညၣ်ဖိန့ၣ် ယဟဲက့ၤထီၣ်လံနီၤ, အီၣ်ဝဲ ပအီၣ်ဝံၤဂ့ၤဂ့ၤဘၣ်ဘၣ်လီၤ. အဃိသတးန့ၣ် ပသ့ၣ်ညါ ပမ့ၢ်ကဲထီၣ်တၢ်တကဲဖိ လၢပကဲဘျုးမ့ၢ်သ့ဒီး ပသးခုယဲနီၤ, ပဆိကမိၣ်ဆိကမိၣ်က့ၤန့ၣ် ပသးခုလၢ ပကစၢ် ပှၤသူအီၣ်ပှၤသ့က့ၢ်မးယန့ၣ်နီၤ. အဃိသတးန့ၣ် စံးဘျုးဒီပုၢ်ဝဲၢ်ကိးဒံကိးဂၤ ဒီးတၢ်ဆၢကတီၢ်လၢ ယဂိၤမီၣ်တကိး ဒီပုၢ်ဒီဝဲၢ်ဖိဒိၣ်ကၢ်လံၤသရၣ်သမါကွၢ်ယၤသ့ၣ်တဖၣ်န့ၣ် ယဆၢလၢတၢ်ထံတၢ်တီ ယွၤကမၤပှဲၤက့ၤတၢ်ဆိၣ်ဂ့ၤ အဒိၣ်အစးတဖၣ်စးနီၤ. အဝဲကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.